ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် September 16 သီနီၤ, 2020 မ့ၢ်ဝဲဒၣ် Wednesday နီၤ. ဒီးခဲခဲအံၤန့ၣ် ယကတဲဘၣ်ဃးဝဲဒၣ်တၢ်ဂ့ၢ်ကလုာ်ကလုာ်ဘၣ်ဃးဝဲဒၣ်လၢ COVID-19 အဂ့ၢ် တစဲးတမှဲၤ, ဒီးအဝဲန့ၣ်တၢ်က့ၤထီၣ်တၢ်ဟးထီၣ်က့ၤလီၤလၢအဝဲန့ၣ်ယိၤကီၢ်အဂ့ၢ်မ့ၢ်နီၤ. ဘၣ်မနုၤဃိလဲၣ် ဒီပုၢ်ဝဲၢ်တဘျုးဂၤသံကွၢ်ဝဲဒၣ်လၢက့ၤဟးလၢယိၤကီၢ်န့ၣ်လံဧါ, က့ၤဟးလၢယိၤကီၢ်န့ၣ်လံဧါနီၤ. အဃိသတးန့ၣ် ပကကွၢ်စၢ်ဝဲနီၤ, မ့ၢ်ပက့ၤဟးလၢယိၤကီၢ်န့ၣ်လံဧါ, ဒီးတၢ်ဆူးတၢ်ဆါတၢ်အိၣ်သးန့ၣ် မၤသးဒ်လဲၣ်မ့ၢ်နီၤ. ဒီးပမ့ၢ်ကွၢ်န့ၣ်နီၤ, တၢ်ဆူးတၢ်ဆါဘၣ်ဃးဝဲဒၣ်လၢ COVID-19 ဝဲအံၤန့ၣ်နီၤ, ခဲခဲအံၤန့ၣ်နီၤ, လၢဟီၣ်ခိၣ်ချၢန့ၣ်နီၤ, ပှၤသံဝဲဒၣ်န့ၣ်နီၤ ထီၣ်ဘးဝဲဒၣ်လၢခွံကလီၤဘျဲၣ်လံမ့ၢ်နီၤ. Hello စီၤဖီ, ဒီးပှၤသံန့ၣ် လၢ COVID-19 တၢ်ဆါအဃိန့ၣ် ထီၣ်ဘးဝဲဒၣ်လၢခွံကလီၤဘျဲၣ်လံနီၤ, ဆိကမိၣ်စၢ်ကွၢ်နီၤ, ခွံကလီၤဘျဲၣ်လၢပှဲၤလါတီၢ်ပူၤလဲၣ်, တၢ်ဆါရၤလီၤသးန့ၣ်နီၤ, စးထီၣ်ဝဲဒၣ်လၢ 2019 November, စးထီၣ်ဝဲဒၣ်လၢတရူးကီၢ်မ့ၢ်ဧါ, November, December, January, February, March, April, May, June, July, August, September နီၤ, ဘူးထီၣ်ဝဲဒၣ်လၢအဝဲန့ၣ် အလါ 10 ဘျဲၣ်တစဲးလီၤနီၤ, လါ 10 ဘျဲၣ်အတီၢ်ပူၤန့ၣ် ပှၤသံဝဲဒၣ်လၢခွံကလီၤဘျဲၣ်လံနီၤ. ဒီးခဲခဲအံၤနီၤ, ထံကီၢ်လၢအဝဲန့ၣ်ဘၣ်ကွၢ်ဆၢၣ်မဲာ်ဒၣ် COVID-19 တၢ်ဆူးတၢ်ဆါအါဂီၢ်ဂီၢ်န့ၣ်နီၤ, မ့ၢ်ဝဲဒၣ်ကီၢ်အမဲရကၤ, ဒီးခဲခဲအံၤန့ၣ်နီၤ, အဝဲန့ၣ် ကီၢ်လၤသူကီၢ်စ့ၢ်ကီးနီၤ, ကီၢ်လၤသူကီၢ်စ့ၢ်ကီးပှၤလၢ တၢ်ဆူးတၢ်ဆါနီၣ်ဂံၢ်န့ၣ် အိၣ်ဝဲဒၣ်နီၤ, ယဲၢ်ကကွဲၢ်ဘျဲၣ်လံမ့ၢ်နီၤ, ယဲၢ်ကကွဲၢ်ဘျဲၣ် 5 million ဘျဲၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်ထံကီၢ်န့ၣ် ကဲဝဲဒၣ် ထံကီၢ်တဘ့ၣ်လၢ ပှၤနီၣ်ဂံၢ်ကတံာ်မ့ၢ်နီၤ. အဃိသတးန့ၣ် ကီၢ်လၤသူကီၢ်န့ၣ် ပှၤနီၣ်ဂံၢ်ကတံာ်မး, ဘၣ်မနုၤဃိလဲၣ် population အါမ့ၢ်နီၤ, ပှၤထံဖိကီၢ်ဖိနီၣ်ဂံၢ်အါအဃိသတးန့ၣ် ပှၤကတံာ်မ့ၢ်နီၤ. ဒီး ထံကီၢ်အဂုၤအဂၤလၢဘၣ်ကွၢ်ဆၢၣ်မဲာ်ဝဲဒၣ် coronavirus တၢ်ဆါအါန့ၣ်မ့ၢ်ဒၣ် Brazil, ဒီးထံကီၢ်အဂၤလၢအိၣ်ဝဲဒၣ်လၢ အဝဲန့ၣ် အမဲရကၤ ကီၢ်မိၢ်ပှၢ် အဝဲန့ၣ် အမဲရကၤလၢကလံၤထံးတဘ့ၣ်န့ၣ်နီၤ, လၢအမ့ၢ်ဒၣ် Latin America ထံကီၢ်သ့ၣ်တဖၣ် Brazil, အဝဲန့ၣ် Bolivia, Chile နီၤ, Mexico နီၤ, Honduras ထံကီၢ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်နီၤ ပှၤဟးထီၣ်က့ၤလီၤန့ၢ်လံဧါနီၤ, မ့ၢ်ကွၢ်န့ၣ်နီၤ, ကီၢ်မိၢ်ပှၢ် Asia န့ၣ်မ့ၢ်နီၤ, ကီၢ်မိၢ်ပှၢ် Asia န့ၣ်နီၤ, မ့ၢ်ဝဲဒၣ်ထံကီၢ်လၢအဝဲန့ၣ် coronavirus တၢ်ဆါဟဲထီၣ်အဆိကတၢၢ်အလီၢ်နီၤ, လၢအဝဲန့ၣ် တရူးကီၢ် ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ်ကီၢ်မိၢ်ပှၢ် Asia ထံကီၢ်အါဘ့ၣ်န့ၣ်နီၤ, အဝဲသ့ၣ်ကၢၤဃာ်ဝဲဒၣ် တၢ်ဆါတခါအံၤ ကီၢ်လၤသူကီၢ်လၢအဝဲန့ၣ် ထံဖိကီၢ်ဖိနီၣ်ဂံၢ်အါတလၢမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်န့ၣ် ကယီကယီန့ၣ် က့ၤအိးထီၣ်က့ၤဒၣ်တၢ်ဟးထီၣ်က့ၤလီၤလံ. မဟါကတနွံန့ၣ် ပနၢ်ဟူဘၣ်လၢတရူးကီၢ်န့ၣ် ကက့ၤမၤစှၤလီၤက့ၤဝဲဒၣ် ပတဲစးလဲၣ် တၢ်မၤဃံးဘၣ်ဃးဝဲဒၣ်လၢ တၢ်ဟးထီၣ်က့ၤလီၤလၢအဝဲန့ၣ် ပှၤအမဲရကၤဖိတဖၣ်လဲၤနုာ်လီၤအဝဲသ့ၣ်အထံကီၢ်န့ၣ် အိးထီၣ်က့ၤဝဲဒၣ်ကျဲလံမ့ၢ်နီၤ, မၤစှၤလီၤဝဲဒၣ် restriction လံနီၤ, restriction စံးတၢ်န့ၣ် ဖီၣ်ဃံးမၤဃံး မၤဃံးထီၣ်တၢ်ဘျၢသ့ၣ်မ့ၢ်နီၤ. ဒီးခဲခဲအံၤန့ၣ်နီၤ တၢ်ကစီၣ်လၢ ဧရာဝတီ မ့ၢ်နီၤ, ဧရာဝတီ တၢ်ကစီၣ်လၢအဝဲန့ၣ် ကီၢ်ပယီၤတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, လၢအပူၤကွံာ်လါ August အပူၤန့ၣ်နီၤ Japan နီၤ, အဝဲန့ၣ် Japan န့ၣ်နီၤ အဝဲက့ၤအိးထီၣ်က့ၤဝဲဒၣ် ကျဲလၢအဝဲန့ၣ် ကီၢ်အ့ရှၢထံကီၢ်လွံၢ်ဘ့ၣ်အကျါန့ၣ် ပာ်ဃုာ်စ့ၢ်ကီးဝဲဒၣ်လၢကီၢ်ပယီၤမ့ၢ်နီၤ, ဒီးတဲဝဲဒၣ်ကီၢ် Japan အဝဲန့ၣ် နိုင်ငံခြားရေးဝန်ကြီး မ့ၢ်နီၤ, မ်သီလၢအမၤသကိးတၢ်ဒီးထံဂုၤကီၢ်ဂၤလၢအမ့ၢ်ဒၣ် Toshimitsu Motegi န့ၣ်နီၤ, အဝဲထံၣ်လိာ်ကတိၤသကိးတၢ်ဒီးအဝဲန့ၣ် ကီၢ်ပယီၤအဝဲန့ၣ် consulate မ့ၢ်နီၤ, ပှၤဟ့ၣ်ကူၣ်တၢ်လၢအမ့ၢ်ဒၣ် အောင်ဆန်းစုကြည် နီၤ, လၢအဝဲန့ၣ် ကီၢ်ပယီၤတၢ်လဲၤထီၣ်က့ၤလီၤအဂီၢ်နီၤ, ဒီးတဲဝဲဒၣ်လၢစးထီၣ်လၢ September 8 သီန့ၣ် အဝဲသ့ၣ်ကအိးထီၣ်က့ၤဒၣ်ကျဲလၢ ကီၢ်ပယီၤဖိသ့ၣ်တဖၣ်ကလဲၤထီၣ်က့ၤလီၤလၢအဝဲသ့ၣ်ထံကီၢ်ပူၤ ဘၣ်ဃးလၢတၢ်ဖံးတၢ်မၤမ့ၢ်ဂ့ၤ, တၢ်လဲၤအိၣ်လဲၤဆိးမ့ၢ်ဂ့ၤနီၤ, ဒီးအိးထီၣ်ဝဲဒၣ်ထံကီၢ်အဝဲန့ၣ်အကျါန့ၣ် ပာ်ဃုာ်စ့ၢ်ကီးဝဲဒၣ် Taiwan နီၤ, Malaysia, Cambodia, Laos သ့ၣ်တဖၣ်နီၤ, ဒီးစးထီၣ်ဝဲဒၣ်လၢ September 8 သီန့ၣ် အိးထီၣ်က့ၤဝဲဒၣ်လံနီၤ, ဒီးဒ်န့ၣ်အသိးနီၤ အဝဲသ့ၣ် တရူးနီၤ, တရူး ဒီးအဝဲန့ၣ်ကလံၤထံး Korea, Australia သ့ၣ်တဖၣ်စ့ၢ်ကီးနီၤ, အဝဲန့ၣ် ကတိၤသကိးစ့ၢ်ကီးဒၣ်လၢ Japan လၢအဝဲန့ၣ် တၢ်လဲၤထီၣ်က့ၤလီၤအဂီၢ်မ့ၢ်နီၤ, လၢကအိးထီၣ်က့ၤတၢ်လဲၤထီၣ်က့ၤလီၤအဂီၢ်နီၤ. အဃိသတးန့ၣ် ထံကီၢ်အါဘ့ၣ်အိးထီၣ်က့ၤတၢ်လဲၤထီၣ်က့ၤလီၤလံ, ဒီးပဝဲပှၤကညီဖိသ့ၣ်တဖၣ်အါတက့ၢ် ပလဲၤထီၣ်က့ၤလီၤဖဲလဲၣ်နီၤ, ယိၤကီၢ်နီၤ. ဘၣ်မနုၤဃိလဲၣ်နီၤ, ပအိၣ်ဒီးဟံၣ်ဖိဃီဖိဘူးတံၢ်ဆွေမျိုးလၢဒဲကဝီၤပူၤ, ပအိၣ်ဒီးဘူးတံၢ်ဆွေမျိုးလၢယိၤကီၢ်, ပအိၣ်ဒီးဘူးတံၢ်ဆွေမျိုးလၢကီၢ်ပယီၤအဃိသတးန့ၣ် ယိၤကီၢ်န့ၣ်မ့ၢ်ဒၣ်တၢ်လီၢ်တတီၤလၢ ပှၤကညီဖိက့ၤလီၤအါကတၢၢ်နီၤ, ယဆိကမိၣ်က့ၤလီၤဖဲန့ၣ် မ့ၢ်ဝံၤက့ၤလၢကီၢ်ပယီၤ က့ၤလၢဒဲကဝီၤကန့ၣ်သ့ၣ်မ့ၢ်နီၤ. အဃိသတးန့ၣ် ပက့ၤလၢယိၤကီၢ်န့ၢ်လံဧါနီၤ. ဒီးယကွၢ်ဝဲဒၣ်လၢအဝဲန့ၣ် ယိၤကီၢ်အ website ပူၤမ့ၢ်နီၤ, ပက့ၤန့ၣ်နီၤ အတဲဝဲဒၣ်လၢအဝဲန့ၣ် ပှၤအမဲရကၤဖိလဲၤလၢယိၤကီၢ်ပူၤန့ၣ်န့ၣ် ဘၣ်ဆၣ်ဒီးနီၤ ကဘၣ်မၤပှဲၤဝဲဒၣ်လံာ်ကွီၢ်ဒိလၢအမ့ၢ်ဝဲဒၣ် Thailand Health Declaration မ့ၢ်နီၤ. စံးတၢ်န့ၣ် အဝဲန့ၣ် နဘၣ်မၤပှဲၤဝဲဒၣ်လံာ်ကွီၢ်ဒိ ဘၣ်ဃးဝဲဒၣ်လၢနတၢ်အိၣ်ဆူၣ်အိၣ်ချ့အဂ့ၢ်, ဒီးယတၢ်ဆိကမိၣ်မ့ၢ်တကမၣ်န့ၣ် အကသံကွၢ်နၤတၢ်သံကွၢ်သ့ၣ် ဘၣ်ဃးဝဲဒၣ်လၢနီၤ အဝဲန့ၣ် COVID-19 အဂ့ၢ်နီၤ. ဒီးနမ့ၢ်လဲၤန click ကွၢ်န့ၣ်နီၤ အဝဲန့ၣ် အကိးဝဲဒၣ်လၢ TA form မ့ၢ်နီၤ, TA form, health declaration မ့ၢ်နီၤ. ဒီးနမ့ၢ် apply ထီၣ်န့ၣ်နီၤ အဝဲကသံကွၢ်နၤန email address မ့ၢ်နီၤ, န email address ဒီးနကလဲၤထီၣ်က့ၤလီၤတၢ်နီၤ, နကလဲၤနုာ်လီၤလၢအထံကီၢ်ပူၤလၢအလါအသီအနံၤလၢအနံၣ်သ့ၣ်နီၤ, မ့ၢ်ဝံၤန့ၣ် နကဟးထီၣ်လၢအလါအသီဖဲလဲၣ်နံၤလဲၣ်, ဒီးန phone နီၣ်ဂံၢ်သ့ၣ်, ဒီးပှၤကလဲၤနုာ်လီၤဟးထီၣ်န့ၣ် ပှဲၤဂၤလဲၣ်လၢနတီထီၣ် visa တခါအဖီခိၣ်နီၤ, ဒီးကဃ့ဝဲဒၣ်နၤ visa အဝဲန့ၣ်အပှ့ၤနီၤ. ယဆိကမိၣ်တၢ်ခါန့ၣ် ပာ်ဃုာ်ဝဲဒၣ်လၢ visa အကျါမ့ၢ်နီၤ, နမ့ၢ်တီထီၣ်ဝဲဒၣ် visa နီၤ, visa န့ၣ်ကဲဝဲဒၣ် လံာ်ပျဲနုာ်မ့ၢ်နီၤ, လံာ်ပျဲနုာ်ဒ်သိးနမ့ၢ်ကက့ၤနုာ်လၢယိၤကီၢ်န့ၣ် နမ့ၢ်က့ၤဝဲဒၣ်လီၤလၢ ယၤန့ၣ်ဒ်အသီ 30 နံၣ် နတလိၣ်ဘၣ် visa ဘၣ်, ဘၣ်ဆၣ်ဒီး နကလိၣ်ဘၣ်ဝဲဒၣ် အဝဲန့ၣ် health declaration မ့ၢ်နီၤ, health declaration စံးတၢ်န့ၣ် အဝဲသ့ၣ်ကကွၢ်ဝဲဒၣ်နတၢ်အိၣ်ဆူၣ်အိၣ်ချ့အတၢ်အိၣ်သးမ့ၢ်နီၤ, နကဘၣ်ဒုးသ့ၣ်ညါဆိအီၤနတၢ်အိၣ်ဆူၣ်အိၣ်ချ့ အတၢ်အိၣ်သးသ့ၣ်မ့ၢ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်နမ့ၢ်က့ၤန့ၣ် နကဘၣ် quarantine ဧါနီၤ. ယထံၣ်ဘၣ်ဝဲဒၣ်လၢပှၤလဲၤလၢထံကီၢ်ဂၤန့ၣ် ပှၤဘၣ် quarantine နီၤ, quarantine စံးတၢ်န့ၣ် ပှၤပာ်လီၤဆီနၤ 14 သီနီၤ. အဃိသတးန့ၣ် မဟါကလၢအပူၤကွံာ်တလါန့ၣ် ယိၤကီၢ်ပာ်ဖျါထီၣ်ဝဲဒၣ်လၢ tourist သ့ၣ်လဲၤဟးလၢအဝဲသ့ၣ်ထံကီၢ်န့ၣ် ကဘၣ် quarantine ဝဲဒၣ် 14 သီ. အဃိသတးန့ၣ် နမ့ၢ်က့ၤနုာ်လၢယိၤကီၢ်န့ၣ် တၢ်နၢ်ပၢၢ်မ့ၢ်တကမၣ်န့ၣ် နက့ၤန့ၣ်, နက့ၤန့ၣ် ဘၣ်ဆၣ်ဒီးနက့ၤတုၤလၢကဘီယူၤပျီန့ၣ် အဝဲသ့ၣ်ကစံးကွၢ်နၤ ကဆဲးကွၢ်နၤတၢ်ဆူးတၢ်ဆါအဂ့ၢ်အကျိၤသ့ၣ်, မ့ၢ်ဝံၤန့ၣ် ကမၢဝဲဒၣ်န quarantine 14 သီအတီၢ်ပူၤနီၤ. မ့ၢ်ဝံၤမးန့ၣ် နတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, နမ့ၢ်တၢ်ဆူးတၢ်ဆါလၢဘၣ်ဃး COVID-19 မ့ၢ်တအိၣ်န့ၣ် အဝဲကပျဲဟးထီၣ်နၤလၢတၢ်လီၤဃၣ်ဃၢၤလၢ နမိၢ်သးလဲၤမိၢ်သးက့ၤနီၤ. အဃိသတးန့ၣ် နက့ၤဟးထီၣ်က့ၤလီၤသ့ ဘၣ်ဆၣ်ဒီး ဟးထီၣ်က့ၤလီၤတမုာ်ဘၣ်နီၤ. ဘၣ်မနုၤဃိလဲၣ် တံာ်တာ်အါမးနီၤ. ယထံၣ်ဝဲဒၣ်လၢဒ့ခွါတဂၤနီၤ, အဝဲအမါအိၣ်ဝဲဒၣ်လၢ Australia ဒီးအဝဲအိၣ်ဝဲဒၣ်လၢယသဝီမ့ၢ်နီၤ, ဒီးအဝဲကလဲၤလၢအဖိမါအိၣ်ဒီး ယဆိကမိၣ်အဝဲလဲၤဖးယံာ်လံဒီး တၢ်တဂၤအံၤ တတုၤလၢအဖိမါအိၣ်နီတဘျီဘၣ်. Australia ဒီးကီၢ်ပယီၤန့ၣ် တံာ်တာ်ညါပှဲၤလါလဲၣ်မ့ၢ်နီၤ, ယဘၣ်သးတဲလိာ်ကွဲးမ့ၢ်နီၤ. ဘၣ်ဆၣ်ဒီးယကတိၤသကိးဒၣ်ဒီးအမါန့ၣ် တဲပျးဝဲဒၣ်လၢ အဝဲဘၣ် quarantine မ့ၢ်နီၤ. အဃိသတးန့ၣ် လဲၤတုၤလၢကီၢ် Australia န့ၣ် quarantine ဝဲဒၣ် 14 သီနီၤ. အဃိသတးန့ၣ် 14 သီတပှဲၤဒံးဘၣ်, မ့ၢ်ပှဲၤမးန့ၣ် ပှၤကဒုးဟးထီၣ်ဒီးကလဲၤလၢအဖိမါအိၣ်နီၤ. အဃိသတးန့ၣ် ယတၢ်ဆိကမိၣ်မ့ၢ်တကမၣ်န့ၣ် နမ့ၢ်အိၣ်ဟဲလၢကီၢ်အမဲရကၤဒီး ပှၤကမၢန quarantine ဒီးလီၤတံၢ်လံ. ဘၣ်မနုၤဃိလဲၣ် ဟီၣ်ခိၣ်ချၢန့ၣ် ကီၢ်အမဲရကၤ number one ဘၣ်ဃးဝဲဒၣ်လၢ COVID-19 ရၤလီၤသးနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဆံးတက့ၢ်. ဒီးအဂၤတခါန့ၣ်နီၤ တၢ်ဆါဝဲအံၤရၤလီၤသးန့ၣ်ချ့မးဒီး တဘျီတခီၣ်န့ၣ်နီၤ ပအိၣ်မံခ့မံသပ့ၤမ့ၢ်နီၤ, ခီဖျိလၢပဘၣ်ဝံၤလံ ခီဖျိလၢပဘၣ်န့ၣ်နီၤ အတကဲနီတမံၤဘၣ်ဒီး ပအိၣ်မံခ့မံသပ့ၤန့ၣ်အိၣ်မ့ၢ်နီၤ, ပတပာ်လၢအရ့ဒိၣ်ဘၣ်လၢၤန့ၣ်အိၣ်နီၤ. ဘၣ်ဆၣ်ဒီးနီၤ တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢနီၤ အမဲရကၤသုးမုၢ်တဂၤမ့ၢ်နီၤ သးနံၣ်ဝဲဒၣ် 26 နံၣ်လၢအမၤတၢ်လၢအမဲရကၤအဝဲန့ၣ် သုးအဝဲန့ၣ် အလီၢ်ကဝီၤလၢ Germany ဖဲန့ၣ်န့ၣ်နီၤ အဝဲန့ၣ် ခဲအံၤန့ၣ်နီၤ Germany ဆူၣ်ချ့မူဒါခိၣ်သ့ၣ် လိာ်ကွီၢ်ဝဲဒၣ်အီၤလၢရၤလီၤဝဲဒၣ် COVID-19 တၢ်ဆါအဃိနီၤ တၢ်မ့ၢ်ထံၣ်န့ၢ်လၢအတၢ်ကမၣ်ပူၤန့ၣ်နီၤ ဘၣ်သ့ၣ်သ့ၣ်ကလီၤဘၣ်ဝဲဒၣ်ထီၣ်လၢအလါ 10 ဒီး 1 နံၣ်အတီၢ်ပူၤသ့နီၤ. ဒီးကဲထီၣ်သးဒ်လဲၣ်န့ၣ်နီၤ အတဲဝဲဒၣ်လၢ တမ့ၢ်အလါ 10 ဘၣ် အနံၣ် 10 up to 10 years in jail နီၤ. အဝဲတၢ်မ့ၢ်ထံၣ်န့ၢ်လၢအတၢ်ကမၣ်ပူၤမ့ၢ်နီၤ ကဘၣ်လီၤဘၣ်ထီၣ်အနံၣ် 10 ညါမ့ၢ်နီၤ ဃိာ်ပူၤန့ၣ် လီၤပျံၤဒိၣ်မး. ဒီးအဝဲန့ၣ်ကဲထီၣ်ဝဲဒၣ်ဒ်လဲၣ်နီၤ တဲဝဲဒၣ်လၢသုးမုၢ်တဂၤန့ၣ်မ့ၢ်နီၤ လၢအမူဒါလီၤဘၣ်ဝဲဒၣ်လၢ Germany လၢ Munich ဖဲန့ၣ်န့ၣ်နီၤ အဝဲလဲၤဟးဝဲဒၣ်လၢအဝဲန့ၣ် Greece မ့ၢ်နီၤ လဲၤဟးဝဲဒၣ်လၢကီၢ်ဟ့လ့ၣ်နီၤ ဒီးဟဲက့ၤဝဲန့ၣ်နီၤ လီၤဂာ်ဝဲဒၣ်လၢတၢ်ပနီၣ်ဝဲဒၣ်လၢအကိာ်ယူၤဘိဆါနီၤ ဒီးအကူးကၢ်န့ၣ်သ့ၣ် ဒီးပှၤမၢအ test ကွၢ်ဝဲဒၣ် COVID-19 နီၤ ဒီးအ test ကွၢ်ဝဲန့ၣ် တချုးဒ်လၢအဝဲန့ၣ် အမၤကွၢ်ဝဲအတၢ်ဆၢဟဲထီၣ်ဒံးဘၣ်န့ၣ်နီၤ အဝဲလဲၤဟးဝဲဒၣ်လၢ bar နီၤ bar န့ၣ်လၢပှၤလဲၤအီၣ်လဲၤအီသ့ၣ်နီၤ ဂဲၤကလံၣ်ပာ်ကူၣ်ယလီၤ ဒီးအဝဲလဲၤဟးဝဲဖဲန့ၣ် ဒီးတၢ်ဆါန့ၣ်တဲဝဲဒၣ်လၢ လၢခံန့ၣ်ပှၤ test ကွၢ်နီၤ ပှၤလၢအလဲၤလၢ bar ဝဲန့ၣ် ပှၤ test ကွၢ်န့ၣ် အဒိးန့ၢ်ဝဲဒၣ်တၢ်ဆါမ့ၢ်နီၤ 23 ဂၤနီၤ 23 ဂၤနီၤ ဒီး 23 ဂၤဝဲန့ၣ်နီၤ ရၤလီၤက့ၤသးကဒီး ဒီးအဝဲန့ၣ် ပှၤ trace ဝဲမ့ၢ်နီၤ, ပှၤလူၤပိာ်ဝဲလီၤမ့ၢ်နီၤ, ပှၤတဂၤအံၤလဲၤဒိးန့ၢ်ဖဲလဲၣ် ဒီးပှၤလၢအလဲၤဒိးန့ၢ်ဖဲန့ၣ် အဘၣ်ထွဲဒီးပှၤဂၤန့ၣ် ပှၤစံးကွၢ်န့ၣ် အတၢ်ဆါအိၣ်အတအိၣ်နီၤ, ဒီးလၢအဝဲမၤတၢ်လီၤစ့ၢ်ကီး တၢ်ဆါရၤလီၤသးအဃိသတးန့ၣ် တဲဝဲဒၣ်လၢအဝဲရၤလီၤဝဲဒၣ်တၢ်ဆါန့ၣ်နီၤ ဘၣ်ကူးဝဲဒၣ်ပှၤန့ၣ် အါဒိၣ်န့ၢ်ဒံးဒၣ် 710 ဂၤနီၤ, လၢအဝဲတဂၤအဃိလီၤနီၤ, အဝဲလဲၤလၢ bar ဘၣ်ပှၤ 23 ဂၤ ပှၤ 23 ဂၤ လဲၤလဲၤန့ၣ် လဲၤန့ၣ် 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 ဝဲန့ၣ်န့ၣ် ဘၣ်ပှၤ 710 နီၤ, အဃိသတးန့ၣ် ခဲအံၤန့ၣ် တၢ်လိာ်ကွီၢ်လၢကွီၢ်ဘျီ ဒီးတၢ်ကဃိထံဝဲဒၣ်ခဲလၢာ်ခဲဆ့ ဘၣ်ဃးဝဲဒၣ်လၢပှၤဒိးန့ၢ်ဖဲလဲၣ် ဒိးန့ၢ်ဖဲလဲၣ် မ့ၢ်ဘျးစဲဒီးအီၣ်န့ၣ်နီၤ, တၢ်မ့ၢ်ထံၣ်န့ၢ်လၢအဝဲမ့ၢ်ပှၤတဂၤလၢအရၤလီၤဝဲဒၣ်တၢ်ဆါဝဲန့ၣ် ကလီၤဘၣ်ဝဲဒၣ်ဃိာ်န့ၣ်အနံၣ် 10 နီၤ, အဃိသတးန့ၣ်နီၤ ပလီၢ်သ့ၣ်သးနီၤ တဘၣ်ဆိကမိၣ်လၢအဝဲန့ၣ် အမဲရကၤ နလဲၤဒုးပှၤခဲလၢာ်တသ့ဘၣ်နီၤ, တဘျီတခီၣ်ပှၤတနီၤနီၤ ဆိကမိၣ်ဝဲဒၣ်လၢယကဲအမဲရကၤန့ၣ် ယမၤတၢ်သ့ခဲလၢာ်ခဲဆ့တမ့ၢ်ဘၣ်နီၤ, နကဘၣ်မၤတၢ်လၢတၢ်သိၣ်တၢ်သီတၢ်ဘျၢအဖီခိၣ်, နကဘၣ်မၤတၢ်လၢအဝဲန့ၣ်တၢ်မ့ၢ်တၢ်တီလီၤ. နကဲအမဲရကၤအဃိန့ၣ် နကလဲၤဒုးပှၤခဲလၢာ်န့ၣ် တကဲထီၣ်ဘၣ်မ့ၢ်နီၤ, အဃိသတးန့ၣ် အဝဲန့ၣ် ညီနုၢ်န့ၣ် ကီၢ်အမဲရကၤန့ၣ် ပာ်ကဖၢလီၤသးမ့ၢ်နီၤ, နမ့ၢ်ဟးလၢထံကီၢ်ဂၤန့ၣ် ပှၤတဲယၤမ့ၢ်နီၤ, ယလဲၤဟးလၢအဝဲန့ၣ် Dubai သ့ၣ်အီၤဒ်န့ၣ် ပှၤလၢယဟံးစုကွၢ်မဲာ်တဲ နဲနတပာ်ထီၣ်ထီနသး နတကတိၤဒိၣ်ကတိၤသွးဒ်သိးအမဲရကၤလဲၣ်, ယတဲအီၤ ယကဲပှၤ Asia ဖိမ့ၢ်နီၤ, တမ့ၢ်လၢယအိၣ်ဖျဲၣ်လီၤဖဲန့ၣ်ဘၣ်, ပတၢ်ဆဲးတၢ်လၤန့ၣ်လီၤဆီမ့ၢ်နီၤ, ယတဲအီၤဒီးအမဲရကၤသ့ၣ်န့ၣ် ကတိၤတၢ်ပျီပျီမ့ၢ်နီၤ, ကတိၤတၢ်ပျီပျီအဃိသတးန့ၣ် တဘျီတခီၣ်န့ၣ် ဖျါလၢအပာ်ဒိၣ်သးမ့ၢ်နီၤ, ဘၣ်ဆၣ်ဒီးတမ့ၢ်ဘၣ်, တမ့ၢ်လၢအပာ်ဒိၣ်သးဘၣ်မ့ၢ်နီၤ, အဝဲသ့ၣ်ပတဲတၢ်လဲၣ် ကတိၤတၢ်န့ၣ် ပယီၤတဲဒ်လဲၣ် ဒဲတိမ့ၢ်ဧါနီၤ, တအါနးဘၣ်မ့ၢ်နီၤ, အဃိသတးန့ၣ် ပှၤတနီၤနီၤထံၣ်ဝဲဒၣ်လၢပာ်ဒိၣ်သး ဘၣ်ဆၣ်ဒီးနဘၣ်နၢ်ပၢၢ်ပှၤ Asia culture န့ၣ်နီၤ, နကဘၣ်ပာ်ဖျါထီၣ်ဝဲဒၣ် တၢ်သညူသပှၢ်က့ နရ့ဒီးပှၤဂၤန့ၣ် နကတိၤတၢ်လၢပာ်ဒိၣ်ပာ်ထီသးတသ့ဘၣ်, အဝဲန့ၣ် နအိၣ်လၢကီၢ်အမဲရကၤခိၣ်န့ၣ် နမၤဒ်န့ၣ်တသ့ဘၣ်နီၤ, နဘၣ်နၢ်ပၢၢ်ထံကီၢ်အါဘ့ၣ်လၢအသးဟ့ဝဲဒၣ်ကီၢ်အမဲရကၤလၢကီၢ်အမဲရကၤပာ်ဒိၣ်ပာ်ထီသးအဃိန့ၣ် အိၣ်စ့ၢ်ကီးနီၤ, အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါနီၤ, နအိၣ်လၢအမဲရကၤဂ့ၤ နအိၣ်လၢယိၤကီၢ်ဂ့ၤ ဒဲကဝီၤဂ့ၤန့ၣ်နီၤ, တၢ်ရ့ဒိၣ်ဝဲဒၣ်လၢနကဘၣ်ဆိကမိၣ်တၢ်လၢပှၤကိးဂၤဒဲးအဂီၢ်မ့ၢ်နီၤ, ဒီးအဝဲန့ၣ် နကဘၣ်ကွၢ်ဝဲဒၣ်လၢပှၤကိးဂၤဒဲးအဂီၢ်မ့ၢ်နီၤ. Okay နီၤ, တဟါညါအံၤန့ၣ် တၢ်ကစီၣ်ကမ့ၢ်ဝဲဒၣ်ပှဲၤအံၤနီၤ, ဆၢမုၢ်လၢ်လၢသုကမံဘၣ်မုာ်မုာ်မ့ၢ်နီၤ, တနံၤညါအံၤန့ၣ် ယလဲၤတၢ်မၤလၢဂီၤခီ 8 နၣ်ရံၣ်ဘျီန့ၣ်န့ၣ် ယအီၣ်မ့ၤတချုးဘၣ်, ယအီၣ်ဂီၤတၢ်အီၣ်တချုးဘၣ်န့ၣ် ယတၢ်မၤန့ၣ်အိၣ်ဆဲးတဲာ်ညါတုၤလၢဟါလီၤခီ 3 နၣ်ရံၣ်န့ၣ် ယလီၤဘဲညါ ယအီၣ်မ့ၤတချုးဘၣ်နီၤ, အဃိသတးန့ၣ် ယဟဲက့ၤဟါလီၤခီန့ၣ် ယလီၤပှံၤညါ, အဃိသတးန့ၣ် တၢ်ကစီၣ်န့ၣ် အဝဲန့ၣ် ကဟ့ၣ်ပှၤစၢၤသၢခါမ့ၢ်နီၤ, တဟါညါအံၤနီၤ. တၢ်ဘျုးဒိၣ်မးလီၤနီၤ, နၤလၢအဂ့ၤကိးဂၤဒဲး, သးပ့ၤနီၣ် subscribe ယၤ thumbs up ဒီးကွဲးလီၤ comment န့ၣ်တက့ၢ်နီၤ, bye bye.